Happy Mother's Day နီၤ, ဆိၣ်ဂ့ၤမိၢ်ကိးဂၤဒဲးလၢကစၢ်ယ့ၣ်ၡူးခရံာ်မံၤလီၤ. ပအဲၣ်သုလီၤနီၤ. ဘၣ်ဆၣ်တဘျီတခီၣ်န့ၣ် ပပာ်ဖျါထီၣ်တအဲၣ်ဘၣ်ဒီး သုဆိကမိၣ်လၢသုအဲၣ်သုဂၤယၤန့ၣ်တဂ့ၤနီၤ. ပအဲၣ်သုလီၤ မိၢ်ကိးဂၤဒဲးန့ၣ်နီၤ. အဃိန့ၣ် စံးဘျုးကစၢ်ယွၤဒိၣ်မးနီၤ. တနံၤညါအံၤမ့ၢ်မုၢ်မုၢ်နံၤဒီး ကစၢ်ယွၤဟဲပာ်ဝဲလၢဟီၣ်ခိၣ်အံၤနီၤ လၢပအိၣ်ဒီးပမိၢ်သ့ၣ်တဖၣ်နီၤ, လၢအဝဲဘၣ်ကွၢ်လုၢ်ဒိၣ်ပှၤ ဝဲဘၣ်ဟ့ၣ်လီၤဝဲတၢ်ဆၢကတီၢ်ဒီဒူၣ်ညါနီၤ လၢပဂီၢ်ဒ်သိးပကတိၢ်ထီၣ်ပတၢ်လဲၤကျဲနီၤ. မိၢ်ဒုး တဘျီတခီၣ်န့ၣ် အဝဲသ့ၣ်မ့ၢ်ထံကလီၤ လံာ်စီဆှံတဲဒၣ်လၢ အကတီၢ်လၢတၢ်ဟီၣ်တၢ်ယၢၤ ပှၤကညီဟဲလၢဟဲအိၣ်ဖဲဟီၣ်ခိၣ်အံၤ ယအဲၣ်ဒိးတဲ အတဟီၣ်ဘၣ်ဘၣ်ဒုးတအိၣ်နီတဂၤဘၣ်နီၤ. လၢအိၣ်ဖျဲၣ်လီၤသီန့ၣ် ဟီလံဒီး သ့ၣ်မိၢ်သ့ၣ်တဖၣ်န့ၣ်နီၤ လၢဖိဂီၢ်န့ၣ် ဘၣ်ဟ့ၣ်လီၤတၢ် ပထံၣ်ဘၣ်ပမုၢ်ဂၤစ့ၢ်ကီးနီၤ အဲၣ်ကစၢ်ယွၤအဃိန့ၣ် အဲၣ်ဃုာ်ဒီးပှၤ ဒီးအဝဲကွဲမုာ်ပှၤ လၢပဟးအိၣ်တကိးနီၤ စံးဘျုးအမုၢ်ဂၤနီၤ. ပထံၣ်ဘၣ်ပမုၢ်ဂၤဒၣ်ဝဲနီၤ အဝဲ အဲၣ်ကစၢ်ယွၤ ယနာ်ပှၤတၢ်လၢမုၢ်ဂၤဝဲန့ၣ် အဝဲကဟံးတၢ်ဆၢကတီၢ်လၢကစၢ်ယွၤဖးအါညါ ဘၣ်မနုၤအဃိလဲၣ် ယထံၣ် အဖိသ့ၣ်တဖၣ်အံၤန့ၣ် နၢ်လိၤပှၤဒဲးလီၤ. ယအဲၣ်ဒိးဆၢဂ့ၤသုဒီပုၢ်ဝဲၢ်ကိးဂၤဒဲးနီၤ သုဘၣ်သုမ့ၢ်ပှၤနၢ်လိၤ သုဘၣ်ဆိၣ်ဂ့ၤ ဘၣ်ဆၣ်န့ၣ် တနံၤညါမ့ၢ်မုၢ်မုၢ်နံၤ ဘါထုကဖၣ်ဆၢဂ့ၤက့ၤမိၢ် သးပှၢ်ပမုၢ်ဂၤနီၤ. ကဲ ယသ့ၣ်ညါလၢမုၢ်ဂၤဝဲန့ၣ် အဘါထုကဖၣ်န့ၢ်တၢ်လၢသုဂီၢ်ထီဘိအဃိန့ၣ် သုတၢ်အိၣ်မူန့ၣ် အဝဲလဲၤသးကစၢ်ယွၤသူသုသ့ အအိၣ်တသတးလၢကိးဂၤဒဲးလီၤ. အဃိန့ၣ် ယသ့ၣ်ညါလၢမုၢ်ဂၤဝဲကဟံးတၢ်ဆၢကတီၢ်ဒီးကစၢ်ယွၤ တၢ်လၢမိၢ်တဂၤမ့ၢ်ဘါထုကဖၣ်န့ၢ်တၢ်လၢနဂီၢ်န့ၣ် နကဲဖိန့ၣ် နဘၣ်ဆိၣ်ဂ့ၤလီၤ. မိၢ်ဒုးတဘျီတခီၣ်န့ၣ် ကတဲပှၤလီၤ. တၢ်လၢပမၤတဂ့ၤဘၣ်တဘၣ်ဘၣ်သ့ၣ်တဖၣ်န့ၣ် မိၢ်ကတဲပှၤ ဘၣ်ဆၣ်တဘျီတခီၣ်န့ၣ် ပတဲဆၢမိၢ်အိၣ်ယဲ ပတမၤဘၣ်မိၢ်ယဲ ဘၣ်ဆၣ်န့ၣ် ဃ့ဝံသးစူၤက့ၤမိၢ်နီၤ. တဘျီတခီၣ်န့ၣ် ပဖိနာ်က့ဆံးဆံးအဃိန့ၣ် မ့ၢ်တဲန့ၣ် တဲဆၢပှၤအိၣ်လီၤမ့ၢ်ဧါ. အဃိန့ၣ် ပစံးဘျုးဘၣ်လၢကစၢ်ယွၤပာ်မူန့ၢ်ပှၤလၢ ပ မိၢ်လၢအိၣ်မူဒီးပှၤန့ၣ် ပဘၣ်စံးဘျုးကစၢ်ယွၤ. အဃိန့ၣ် ပဘၣ်စံးဘျုးကစၢ်ယွၤဒိၣ်တၢ်လၢပမိၢ်အိၣ်မူဒီးပှၤ, ဖဲပမိၢ်အိၣ်မူဒီးပှၤန့ၣ် မ့ၢ်တၢ်သးခုဖးဒိၣ်လီၤ. ကဲဒၣ်ယၤဒီးယမိၢ်န့ၣ် 12 နံၣ် ယတထံၣ်လီၤဘၣ်ဒီးယမိၢ်ဘၣ်, ယဟဲလၢအမဲရကၤခီ, ယအဲၣ်ဒိးက့ၤဟးဘၣ်ဆၣ်န့ၣ် ယက့ၤဟးတသ့ဘၣ်. အဃိန့ၣ် ယတတဲလၢၤဘၣ်, ယမ့ၢ်သ့ၣ်နီၣ်ယမိၢ်အါဒီး ယမဲာ်ထံလီၤ, ဒီးယမိၢ်ဂ့ၢ်အီၤဒီး ယတတဲဘၣ်, ယသ့ၣ်နီၣ်က့ၤလၢတၢ်သူၣ်သးလီၤ. အဃိန့ၣ် စံးဘျုးကစၢ်ဒိၣ်မးတနံၤအံၤ, အဲၣ်ဒိးဟဲဂံၢ်ဘါသုဖဲ 1 သ့းစၤလနံ အဆၢဒိၣ် 5, ဆၢဖိ 16, 17, 18 န့ၣ်ဒၣ်, တူၢ်ဖှံသးညီတဘိယူၢ်ဃီတက့ၢ်. ဖဲန့ၣ်စီၤပီလူး ကတိၤတၢ်ဘၣ်ဃးလၢ ပှၤသ့းစၤလနံဖိန့ၣ် အိၣ်မူဒီးတၢ်သူၣ်ဖှံသးညီ, အိၣ်မူဒီးတၢ်သူၣ်ဖှံသးခုနီၤ. ပဝဲဒၣ်စ့ၢ်ကီး လၢအခိၣ်အံၤတဘျီတခီၣ် ပကသးခုလၢ ပညီဖျဲၣ်ဆၢက့ၤဘၣ်က့ၤ, ပကသးခုလၢမိၢ်မုၢ်ဂ့ၤ, ပကသးခုလၢပဖျိကၠိယ့ၤ, ပကသးခု သူၣ်ခုသးခုဒီးဟံၣ်ဖိဃီဖိတဘျီဃီ, ပသူၣ်ခုသးခုဒီး ပှၤလၢပထံၣ်အီၤလၢ ပမၤသကိးတၢ်မ့ၢ်ဂ့ၤ, ပသူၣ်ခုသးခုလၢ ပလဲၤသးဝံၣ်စံးထီၣ်ပတြၢၤကစၢ်ယွၤလၢ ကစၢ်ယွၤတၢ်လုၢ်ဟံၣ်မ့ၢ်ဂ့ၤနီၤ, တၢ်အဒိၣ်ကတၢၢ်လၢပသူၣ်ခုသးခုဒိၣ်ကတၢၢ်ဒီး ပသးဝံၣ်စံးထီၣ်ပတြၢၤကစၢ်ယွၤလီၤ. အဝဲန့ၣ်မ့ၢ်တၢ်သူၣ်ခုသးခုဖးဒိၣ်လီၤ. မ့ၢ်စီၤပီလူးတဲဘၣ်ဃးလၢ ပှၤသ့းစၤလနံဖိသူၣ်ခုသးခု ဘါထုကဖၣ်တၢ်နီၤ, ဘါထုကဖၣ်န့ၢ်လိာ်သးအဂီၢ်, ဘါထုကဖၣ်န့ၢ်လိာ်သးကိးဂၤဂၤ, ဘါထုကဖၣ်န့ၢ်တၢ်အိၣ်ဖှိၣ်အဂီၢ်, ဘါထုကဖၣ်န့ၢ်တၢ်အိၣ်ဖှိၣ်သရၣ်, ဘါထုကဖၣ်န့ၢ် ပှၤလၢနဃၢၤ ပှၤလၢနထံၣ်အီၤလၢဟီၣ်ခိၣ်အံၤ နကဘၣ်အဲၣ်သးလီၤ. ကစၢ်ယ့ၣ်ၡူးခရံာ်အီၤတဲဒၣ်လၢ သ့လၢအဂ့ၤန့ၣ် သးထီၣ်တၤသၣ်အဂ့ၤလီၤ. ကစၢ်ယ့ၣ်ၡူးခရံာ် သ့လၢအဂ့ၤန့ၣ် သးထီၣ်တၤသၣ်အၢတသ့ဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်ကတိၤဒိတၢ်ဖဲန့ၣ် ပမ့ၢ်ကွၢ်လၢ အမ့ၢ်တဲဒၣ် လၢတၢ်ခဲလၢာ်အပူၤန့ၣ် စီၤပီလူးတဲပှၤသ့ၣ်တဖၣ်န့ၣ်နီၤ စံးထီၣ်ပတြၢၤတၢ်အဘျုးအဖှိၣ်ဝဲန့ၣ် မ့ၢ်တၢ်ဘၣ်ယွၤအသးလၢ ယ့ၣ်ၡူးခရံာ်အပူၤလၢဃၣ်ဃၣ်လီၤ. ကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလၢအဘၣ်ပှၤန့ၣ် ပဂံၢ်ထီၣ်တွၤထီၣ်က့ၤတလၢာ်ဘၣ်နီၤ. ကစၢ်ယွၤဟ့ၣ်ပှၤဒီးပဒီပုၢ်ဝဲၢ်က့ၤ ပမိၢ်ယ့ၤ ပပၢ်ယ့ၤ ဒုးထံၣ်ပှၤတၢ်လၢဟီၣ်ခိၣ်အံၤ ဒီဒူၣ်ညါ, ဘၣ်ဆၣ်လၢသုလဲၤထီၣ်ကၠိသ့ၣ်န့ၣ် သုတထံၣ်ဘၣ်ဒီး သုကိးဖဲန့ၣ်ဒီဒူၣ်ဒံး. အဃိန့ၣ် ပအိၣ်မူ ပကလဲၤခါထီၣ်ခါဆူညါ ပတၢ်အိၣ်မူကထံၣ်ထုးကွၢ်ဘျါဘၣ်. ဘၣ်ဆၣ်န့ၣ် ပကအိၣ်မူလၢတၢ်သူၣ်ဖှံသးညီ ဒီးတၢ်ဘါထုကဖၣ်အရ့ဒိၣ်နီၤ. မူကီး တၢ်အိၣ်ဖှိၣ်သရၣ်တဲဝဲနီၤ ကစၢ်ယွၤကလုၢ်ကထါဒုးပျၢ်တဂ့ၤနီၤ, နမ့ၢ်ပျၢ်ဒီး အဝဲန့ၣ်နတဘျါလီၤ. တၢ်လၢကစၢ်ယွၤကလုၢ်ကထါန့ၣ် မ့ၢ်ပျၢ်အီၤဒီး အဝဲကဲ ဟီၣ်ခိၣ်ဒီးအဝဲထုးနၤလီၤ. တၢ်လၢခဲခါန့ၣ် အါတက့ၢ်လၢ ဟီၣ်ခိၣ်န့ၣ်အထုးပှၤကညီ အါမးလၢ နီၢ်ခိတပၤ လၢနီၢ်သးတပၤန့ၣ် ဒ်သိးနသုတသ့ၣ်ညါတၢ်မ့ၢ်တၢ်တီတဂ့ၤ, ဒ်သိးနသုတသ့ၣ်ညါကစၢ်ယွၤတဂ့ၤ, ဒ်သိးနသုတဘူၣ်ထီၣ်ဘါထီၣ်ကစၢ်ယွၤတဂ့ၤန့ၣ် ဟီၣ်ခိၣ်န့ၣ်ထုးနၤ. အဃိန့ၣ် ကစၢ်ယွၤကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်လီၤ. ပကထံၣ်ဘၣ်ဖဲလံာ်မးသဲ လူၤကၣ်ဆၢဒိၣ် 6 န့ၣ်, လူၤကၣ်ဆၢဒိၣ် 6 န့ၣ် ပထံၣ်ဘၣ် ကစၢ်ယ့ၣ်ၡူးခရံာ် လူၤကၣ်ဆၢဒိၣ် 6 န့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ်ဖဲန့ၣ် တဲဒၣ်ကစၢ်ယ့ၣ်ၡူးခရံာ်ဒီး အပျဲၢ်အဘီၣ် တဲဒၣ်လဲၤလၢစ့ပူၤန့ၣ် အဝဲလဲၤလၢစ့ပူၤန့ၣ်ဒီး အပျဲၢ်အဘီၣ်တဲဒၣ် တၢ်တနံၤန့ၣ် ဘၣ်လၢမုၢ်အိၣ်ဘှံးနံၤတဲဒၣ်, ဘၣ်လၢမုၢ်အိၣ်ဘှံးနံၤ ဘျီန့ၣ် အဝဲ လဲၤထၢထီၣ်ဘု ဘုဒိၣ်ကသၣ် ဘုသၣ်ကဒိၣ်န့ၣ် တဲဒၣ်လ့ၤလိာ်ဝဲ, ကစၢ်ယ့ၣ်ၡူးခရံာ်လ့ၤလိာ်ဝဲ ဘျီဒ်န့ၣ် တဲဒၣ်လၢ အဝဲအီၣ်ဝဲဒီးအပျဲၢ်အဘီၣ်န့ၣ်, အီၣ်ဝဲဘျီန့ၣ် ပှၤဖၤရံၤၡဲတနီၤနီၤလၢအကျါန့ၣ်တဲအီၤမး, တၢ်လၢမုၢ်အိၣ်ဘှံးနံၤန့ၣ် တဂ့ၤလၢနကဘၣ်မၤတၢ်ယဲန့ၣ်ဘၣ်နီၤ, တဂ့ၤလၢနကလ့ၤလိာ်, ဒီးကစၢ်ယ့ၣ်ၡူးခရံာ်တဲဆၢအီၤလၢစီၤဒၤဝံးဒီးတၢ်သးဝံၣ်အသးအခါန့ၣ်မၤယဲလီၤ. လဲၤနုာ်လၢယွၤတၢ်လုၢ်ဟံၣ်ပူၤဒီးဟံးန့ၢ်ကိၣ်လၢတၢ်မဲာ်ညါဒီးအီၣ်ဒီးဟ့ၣ်စ့ၢ်ကီးပှၤလၢအအိၣ်ဒီး, ကစၢ်ယ့ၣ်ၡူးခရံာ်တဲပှၤဖၤရံၤၡဲ, ပှၤကညီဖိခွါမ့ၢ်မုၢ်အိၣ်ဘှံးနံၤကစၢ်စ့ၢ်ကီးလီၤ. ကစၢ်ယ့ၣ်ၡူးခရံာ်အီၤဒ်န့ၣ်မ့ၢ်ဝဲဒၣ်မုၢ်အိၣ်ဘှံးနံၤကစၢ်လီၤဖဲန့ၣ် ဒီးပှၤဖၤရံၤၡဲသ့ၣ်တဖၣ်န့ၣ် တဲဒၣ်လၢအလီၢ်ခံတနံၤန့ၣ် ကစၢ်ယွၤလဲၤလၢဘူၣ်ဘျီၣ်ပူၤန့ၣ် တဲလၢဘူၣ်ဘျီၣ်ပူၤန့ၣ် အိၣ်ဒီးပှၤစုသံတကပၤတဂၤတဲဝဲ, ပှၤစုသံတခီတပၤတဂၤန့ၣ် ယဆိကမိၣ်ပှၤဖၤရံၤၡဲန့ၣ် ကထံၣ်အီၤဖးယံာ်လံဘၣ်တဂၤန့ၣ် ပှၤဖၤရံၤၡဲန့ၣ် တတဲနီတမံၤဘၣ်, တဒုးသ့ၣ်ညါတၢ်မ့ၢ်တၢ်တီအံၤဘၣ်အဃိန့ၣ် ကစၢ်ယ့ၣ်ၡူးခရံာ်လဲၤန့ၣ် ပှၤဖၤရံၤၡဲသ့ၣ်တဖၣ်န့ၣ် ကွၢ်ဟုၣ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ယ့ၣ်ၡူးခရံာ်န့ၣ် ကမၤဘျါ တၢ်တဂၤကမၤဘျါန့ၣ် အဝဲသ့ၣ်ကွၢ်ဟုၣ်ကစၢ်ယ့ၣ်ၡူးခရံာ်ဒ်သိး ကစိကစၢ်ယ့ၣ်ၡူးခရံာ် ကဃုကစၢ်ယ့ၣ်ၡူးခရံာ်တၢ်မၤအဃိန့ၣ် တဲဒၣ်ဖဲဖဲန့ၣ် ကစၢ်ယ့ၣ်ၡူးခရံာ်လဲၤလီၤ ကစၢ်ယ့ၣ်ၡူးခရံာ်ကိးဃီၤပှၤစုသံတခီပၤတဂၤန့ၣ် ဟဲဆၢထၢၣ်လၢတၢ်ခၢၣ်သးအံၤ အခီပညီ ဖဲန့ၣ် ကစၢ်ယ့ၣ်ၡူးခရံာ်သံကွၢ်ပှၤသ့ၣ်တဖၣ်န့ၣ် မုၢ်အိၣ်ဘှံးနံၤန့ၣ် ပမၤဂ့ၤဒၣ်န့ၣ် ဂ့ၤမ့ၢ်ပမၤအၢဒၣ်လဲၣ် ပူၤက့ၤခီၣ်က့ၤပှၤကညီသး ပမၤဟးဂီၤပှၤ ပှၤသးသမူဂ့ၤလဲၣ် ဖဲန့ၣ်ပှၤတစံးဆၢနီတဂၤဘၣ် ဒီးကစၢ်ယ့ၣ်ၡူးခရံာ်တဲလၢယိၤထီၣ်နစု ဖဲလၢအဝဲယိၤထီၣ်အစုန့ၣ် ပှၤစုသံတခီပၤတဂၤန့ၣ် အစုဝဲတပၤန့ၣ် ဘျါက့ၤဒံးဒီးဝဲတပၤလီၤ. ဖဲတဲဒၣ်ပှၤသ့ၣ်တဖၣ်န့ၣ် ပှံထီၣ်ဒၣ် ပှံထီၣ်ကစၢ်ယ့ၣ်ၡူးခရံာ် ဃုမၤသံကစၢ်ယ့ၣ်ၡူး ဃုကစၢ်ယ့ၣ်ၡူးခရံာ်ဒ်သိး ကမၤကစၢ်ယ့ၣ်ၡူးခရံာ်လၢကျဲတမံၤမံၤ, ဘၣ်ဆၣ်န့ၣ် အဝဲသ့ၣ်မၤကစၢ်ယ့ၣ်ၡူးခရံာ်တပၢၢ်ဘၣ်. အဝဲသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် ဃုကစၢ်ယ့ၣ်ၡူးခရံာ်တၢ်ကမၣ်, ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤဒီး အဝဲသ့ၣ်တစံးဆၢကစၢ်ယ့ၣ်ၡူးခရံာ်ဘၣ်, တဲကစၢ်ယ့ၣ်ၡူးခရံာ်အီၤဒီး တဲဆၢကစၢ်ယ့ၣ်ၡူးခရံာ်တဘၣ်ဘၣ်. ဖဲန့ၣ်တဲဒၣ်ကစၢ်ယ့ၣ်ၡူးခရံာ်န့ၣ် မၤဘျါပှၤတဂၤန့ၣ်ဝံၤန့ၣ် ဂ့ၤလီၤဒီးကစၢ်ယ့ၣ်ၡူးခရံာ်န့ၣ် ဖဲလၢအသီတနံၤ ကစၢ်ယ့ၣ်ၡူးခရံာ်လဲၤထီၣ်လၢကစၢၢ်ခီၣ်ဖိ ဟံးတၢ်ဆၢကတီၢ်ဒီးကစၢ်ယွၤဘါထုကဖၣ် ဒီးဟဲက့ၤလၢ လီၤလၢကစၢၢ်ခီၣ်ထံးန့ၣ် ဃုထၢပှၤတၢ်မၢဖိ 12 ဂၤ, ပှၤဂီၢ်မုၢ်သ့ၣ်တဖၣ်လၢပှၤယူဒၤ ပှၤယရူၤၡလ့ၣ် လၢစံးဒိၣ် ပှၤသၢဖုဟဲ ဒ်သိးကနၢ်ဟူဘၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ပှၤသ့ၣ်တဖၣ်န့ၣ်ဟဲတဲဒၣ်တနီၤနီၤန့ၣ် ဟဲဒိးသး ဒ်သိးလၢ ကဟဲဒိးသးတၢ်ဆါအိၣ်လၢလိၤ မ့ၢ်ဟဲလၢကစၢ်ယ့ၣ်ၡူးခရံာ်အိၣ်ဒီးကစၢ်ယ့ၣ်ၡူးခရံာ်မးလၢ ဖဲန့ၣ်တဲဒၣ်ပှၤ အပျဲၢ်ဂီၢ်မုၢ်ဒီဒူၣ်နီၤ ဘၣ်ဆၣ်ဃုထၢ 12 ဂၤလီၤ. အပျဲၢ်ဂီၢ်မုၢ် တၢ်လၢပှၤဂီၢ်မုၢ်န့ၣ် တမ့ၢ် ပှၤဂီၢ်မုၢ်လီၤဒီးကဲအစးန့ၣ် 1000, 2000 ပှၤဂီၢ်မုၢ် တဲဒၣ်ပှၤသၢဖုညါဟဲဖဲန့ၣ် ပှၤတနီၤန့ၣ် တၢ်ဝံတၢ်နါအိၣ်လၢလိၤန့ၣ် ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်မၤဘျါဝဲခဲလၢာ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲဘၣ်ပှၤသ့ၣ်တဖၣ်န့ၣ်နီၤ ပှၤလၢသးဘၣ်ဖှီၣ်သ့ၣ်တဖၣ်န့ၣ်နီၤ ခဲန့ၣ် ဘၣ်သုသးမုာ် သုကမုာ်သးကမုာ် သုသူၣ်ကခုသးကခုက့ၤနီၤ ပှၤလၢသးဘၣ်ဖှီၣ်ခီပညီ သးဘၣ်ဖှီၣ်လၢအဲၣ်ဒိးနၢ်ဟူတၢ်မ့ၢ်တၢ်တီ အဲၣ်ဒိးနၢ်ဟူကစၢ်ယွၤကလုၢ်ကထါ ပှၤသ့ၣ်တဖၣ်န့ၣ်ဟဲ ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်တဲသ့ၣ်ပှၤဂီၢ်မုၢ်သ့ၣ်တဖၣ်န့ၣ်နီၤ သုမ့ၢ်ဘၣ်တၢ်ဟးထီၣ်ဝံၤသုလၢယမံၤလၢသု တၢ်မ့ၢ်တၢ်တီအဃိန့ၣ် သုဘၣ်ဆိၣ်ဂ့ၤလီၤ. အဃိန့ၣ် ယအဲၣ်ဒိးတဲဝဲသုဝဲကိးဂၤဒဲး သုမ့ၢ်ပှၤလၢဘၣ်ဆိၣ်ဂ့ၤလီၤ. သုဟဲဃုကစၢ်ယွၤ သုဟဲဟ့ၣ်လီၤတၢ်ဆၢကတီၢ်, တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဒိးန့ၢ်အီၤလၢပတၢ်အိၣ်မူပူၤအံၤန့ၣ် ပပှ့ၤလၢထူလၢစ့တန့ၢ်ဘၣ်. တၢ်လၢနၣ်ရံၣ်န့ၣ်လဲၤန့ၣ်လဲၤဝဲလီၤ. လဲၤမးမးလီၤ လၢက့ၤကဒါလီၢ်ခံန့ၣ်က့ၤတန့ၢ်လၢၤဘၣ်. အဃိန့ၣ် တၢ်ဆၢကတီၢ်တဘျီတခီၣ်န့ၣ် ပမၤလၢာ်လီၤလၢဟီၣ်ခိၣ်အါ, ယၤစ့ၢ်ကီးတၢ်ဆၢကတီၢ်န့ၣ် မၤလၢာ်လီၤလၢဟီၣ်ခိၣ်အါမး. မ့ၢ်ကွၢ်လၢပတၢ်ဖံးတၢ်မၤပူၤ မၤယါန့ၣ် 12 နၣ်ရံၣ်, ကစၢ်ယွၤအဂီၢ်န့ၣ် ပဟ့ၣ်လီၤစှၤလီၤ. အဃိန့ၣ် စံးဘျုးကစၢ်ယွၤဒိၣ်မး, ပစံးဘျုးဘၣ်က့ၤ ပမုၢ်ဂၤဒီး ပဒ့ခွါနီၤ, ပဆိၣ်ဂ့ၤသုလၢကစၢ်ယ့ၣ်ၡူးခရံာ်မံၤ, နၤဒ်ယသ့ၣ်ညါကစၢ်ယွၤသူနၤ ကသူနၤ ကစၢ်ယွၤသူနၤ, နတၢ်လၢအိၣ်ဒီဒူၣ်ညါ, ဘၣ်ဆၣ်အဝဲဒၣ်ပသ့ၣ်ညါလီၤဒ့ခွါဒီး ဒ့ခွါက ဝဲနံၤဟီၣ်ကမှံကမှံလီၤ အဝဲတထံၣ်အတဲဒၣ်အါဘၣ်မး, လၢ သုဒီပုၢ်ဝဲၢ်ဖဲအံၤ ယတထံၣ်လၢအတဲဒၣ် ပမ့ၢ်ကမ့ၢ်တဲအါအါဘၣ်မး တဲဒၣ်တအါဘၣ်, ဘၣ်ဆၣ်သုမဲာ်နံၤမဲာ်အိၣ်ကိးဂၤဒဲးလီၤ သုတၢ်ရ့ပုၢ်ရ့ဝဲၢ်, အဃိန့ၣ်သု မၤန့ၣ်ဖးဂ့ၤညါဒီး မုၢ်ဂၤစ့ၢ်ကီးမၤဝဲဂ့ၤလၢဟံၣ်ဖိဃီဖိသ့ၣ်န့ၣ်, ချံသၣ်သ့ၣ်တဖၣ်န့ၣ် လီၤအဲၣ်လီၤကွံဂ့ၤဒိၣ်မးနီၤ မုၢ်ဂၤ ဒုးယသ့ၣ်ညါကဘါထုကဖၣ်န့ၢ်တၢ်လၢဖိလံၤဂီၢ်တကးဘၣ် ကဘါထုကဖၣ်ဃုာ်တၢ်လၢပဂီၢ်မ့ၢ်ဧါနီၤ, အဃိန့ၣ် ပစံးဘျုးမုၢ်ဂၤဒိၣ်မးလၢတနံၤညါကွဲမုာ်ပှၤ လၢဟံၣ်နီၤ မ်ကစၢ်ယွၤကလုၢ်ကထါအံၤ ကစးသးစီဆှံကဒုးနၢ်ပၢၢ်သု, မ်ကစၢ်ယွၤကဆိၣ်ဂ့ၤ ဟံၣ်ဖိဃီဖိဒီးဆိၣ်ဂ့ၤဟံၣ်ဖိဃီဖိတက့ၢ်ဒီး ဆၢဂ့ၤသုလၢကစၢ်ယ့ၣ်ၡူးခရံာ်မံၤလီၤ. Happy birthday ဝဲလီၤ. Excuse me, excuse me, excuse me. မုၢ်ဂၤဃ့နၤတၢ်မ့ၢ်ကလဲၣ်, ဃ့နၤတၢ်,